မ်သုဘၣ်အမုာ်ထီဘိတက့ၢ်. တနံၤအံၤ ခီဖျိလၢကစၢ်ယွၤအကလုၢ်ကထါလံာ်စီဆှံန့ၣ် သးအိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသး တၢ်ဂ့ၢ်လၢအစံးဝဲဒၣ်, မၤဂၢၢ်မၤကျၢၤထီၣ်က့ၤနတၢ်နာ်တက့ၢ်. မၢ်ကူးအဆၢဒိၣ် 9 အဆၢဖိ 23, ဒီးယ့ၣ်ၡူးစံးဘၣ်အီၤ, နနာ်မ့ၢ်သ့ဒီး တၢ်သ့တၢ်လၢာ်လၢပှၤလၢအနာ်တၢ်အဂီၢ်လီၤ. တနံၤညါအံၤ တၢ်ဂ့ၢ်လၢကစၢ်ယွၤကတိၤတၢ်ဒီးပှၤန့ၣ် မ့ၢ်ဝဲဒၣ် မၤဂၢၢ်မၤကျၢၤထီၣ်က့ၤနတၢ်နာ်န့ၣ်လီၤ. တဘျီန့ၣ် ပၢ်တဂၤ အဝဲဒၣ်ဟဲကိးဝဲဒၣ်အဖိခွါဆူကစၢ်ယ့ၣ်ၡူးခရံာ်အအိၣ်, ဒီးစံးဝဲဒၣ်ဒ်အံၤ, သရၣ်ဧၢ, ယဟဲကိးယဖိခွါဆူနအိၣ် ခီဖျိဒၣ်လၢတၢ်နါဒိၣ်အီၤ, ဒီးကတိၤတၢ်တသ့ဘၣ်အဃိန့ၣ်လီၤ. တဘျီလၢ်လၢ်ဖဲတၢ်နါဒိၣ်အီၤန့ၣ် အဝဲဒၣ်လီၤဃံၤလၢဟီၣ်ခိၣ်အလိၤ, ဒီးအကိာ်ပူၤန့ၣ်အသဘှဲထီၣ်ဝဲ, ဒီးအ့ၣ်တဃံးအမဲ, ဒီးအဝဲဒၣ်စကိးထီၣ်ဝဲဒၣ်ဒီတဂၤညါန့ၣ်လီၤ. ယဃ့ကညးနပျဲၢ်နဘီၣ်သ့ၣ်တဖၣ် လၢကဟီထီၣ်ကွံာ်တၢ်ဝံတၢ်နါသ့ၣ်တဖၣ်အံၤဘၣ်ဆၣ် မၤဝဲတန့ၢ်ဘၣ်. ဒီးယ့ၣ်ၡူးသံကွၢ်ဖိသၣ်အပၢ်န့ၣ်, တၢ်မၤအသးဒီးဖိသၣ်အံၤယံာ်လံ ဆံးယံာ်လံန့ၣ်လဲၣ်. ဒီးစံးဆၢဝဲဒၣ်ဒ်အံၤ, စးထီၣ်လၢအဖိသၣ်လံၤလံၤန့ၣ်လီၤ. တၢ်နါအဲၣ်ဒိးမၤသံအီၤအဃိန့ၣ် တ့ၢ်လီၤဝဲဒၣ်အီၤဆူမ့ၣ်အူအပူၤတဘျီဘျီ, ဒီးဆူထံကျါတလီၢ်လီၢ်န့ၣ်လီၤ. သရၣ်ဧၢ, နမၤစၢၤပှၤမ့ၢ်သ့တမံၤမံၤအဃိန့ၣ် သူၣ်ကညီၤသးကညီၤပှၤဒီး မၤစၢၤလၢ်ဘၣ်ပှၤတက့ၢ်. ဖဲန့ၣ် ကစၢ်ယ့ၣ်ၡူးခရံာ်စံးဆၢအီၤဒ်အံၤ, နနာ်တၢ်မ့ၢ်သ့ဒီး ပှၤလၢအအိၣ်ဒီးတၢ်နာ်န့ၣ် တၢ်ကမၤသးလၢအဂီၢ်ခဲလၢာ်ခဲဆ့န့ၣ်လီၤ. ဖဲန့ၣ်ပၢ်တဂၤအံၤ ကိးထီၣ်ဝဲဒၣ်လၢအကလုၢ်ဖးဒိၣ်ဒီးစံးဝဲဒၣ်ဒ်အံၤ, ယနာ်လီၤ. သနာ်က့ မ့ၢ်တၢ်နာ်လၢအဆံးအစှၤဒံးအဃိ, သရၣ်ဧၢ, မၤစၢၤယၤလၢယကအိၣ်ဒီးတၢ်နာ်လၢအအါန့ၣ်တက့ၢ်. ဒီပုၢ်ဝဲၢ်သးဘိသ့ၣ်, တၢ်လၢတၢ်နာ်န့ၣ် မ့ၢ်တၢ်အသဟီၣ်တခါလၢ အမၤဂၢၢ်မၤကျၢၤဝဲဒၣ် တၢ်ဘူၣ်တၢ်ဘါန့ၣ်လီၤ. ဒီးဒ်ပှၤတဂၤဘၣ်တဂၤအိၣ်ဒီးအတၢ်နာ်အသိးန့ၣ်, အတၢ်နာ်ဟ့ၣ်အီၤတၢ်မုၢ်လၢ်လီၤ. ဒီးတဘျီဃီတၢ်ဂုာ်ကျဲးစၢးစ့ၢ်ကီးပိာ်ထွဲထီၣ်အခံ, ဒ်သိးအကတုၤဃီၤဆူတၢ်မုၢ်လၢ်အဖီတၢၢ်န့ၣ်လီၤ. ကစၢ်ခရံာ်စံးဝဲဒၣ်လၢ တၢ်ကဲထီၣ်လိၣ်ထီၣ်န့ၣ် ဟဲခီဖျိအသးဒၣ်လၢတၢ်နာ်န့ၣ်လီၤ. ဒီးတၢ်နာ်အံၤ မ့ၢ်တၢ်နာ်ယွၤထဲတဂၤဧိၤလၢအအိၣ်ဒီးတၢ်စိတၢ်ကမီၤ, ဒီးမၤကဲထီၣ်တၢ်ခဲလၢာ်သ့တဂၤန့ၣ်လီၤ. လၢတၢ်န့ၣ်အဃိ, နမ့ၢ်အိၣ်ဒီးတၢ်နာ်လၢ ကစၢ်ယွၤလၢအအိၣ်ဒီးတၢ်စိတၢ်ကမီၤ, ဒီးမၤကဲထီၣ်တၢ်ခဲလၢာ်သ့တဂၤအဃိန့ၣ်, တၢ်ကကဲထီၣ်လၢနဂီၢ် ဒ်နနာ်တၢ်အသိးန့ၣ်လီၤ. ဒီပုၢ်ဝဲၢ်သ့ၣ်, နာ်ထဲကစၢ်ယွၤလၢအအိၣ်ဒီးတၢ်စိတၢ်ကမီၤ, ဒီးမၤကဲထီၣ်တၢ်ခဲလၢာ်ခဲဆ့သ့တဂၤန့ၣ်တက့ၢ်. နမ့ၢ်အိၣ်ဒီးတၢ်နာ်ယွၤ, ဒီးပာ်လီၤနတၢ်နာ်လၢကစၢ်ယွၤအပူၤန့ၣ်, တလိၣ်ဘၣ်လၢနကဘၣ်ဘၣ်ယိၣ်တၢ်လၢခါဆူညါအဂီၢ်န့ၣ်ဘၣ်. ထဲတမံၤဧိၤ, သ့ၣ်ညါလၢတၢ်ခဲလၢာ်ခဲဆ့န့ၣ် အိၣ်လၢကစၢ်ယွၤအစုပူၤအဃိ, အိၣ်မူအဂ့ၤကတၢၢ်ဒီးမၤအဂ့ၤကတၢၢ်တက့ၢ်. တၢ်လၢတၢ်နာ်န့ၣ် မ့ၢ်ခီၣ်ခါအဆိကတၢၢ်တကါလၢ ဖဲပတထံၣ်ဒံးဘၣ်ဃီဒီတဆူညါအခါဒၣ်လဲာ်န့ၣ်လီၤ. ဘၣ်ဆၣ်ဒီး နတၢ်စူၢ်တၢ်နာ်ယွၤမ့ၢ်လီၤမၢ်ကွံာ်န့ၣ်, နဃၣ်ကွံာ်လၢနီၢ်သးတကပၤ, နဃၣ်ကွံာ်လၢနီၢ်သးအတၢ်အိၣ်မူလံန့ၣ်လီၤ. လၢတၢ်န့ၣ်အဃိ ဒ်သိးနကမၤဂၢၢ်ထီၣ်ကျၢၤထီၣ်က့ၤ နတၢ်စူၢ်တၢ်နာ်အဂီၢ်, တနံၤအံၤ မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါ, ဒီးဒုးသ့ၣ်နီၣ်ထီၣ်က့ၤသကိးလိာ်ပသး ခီဖျိကစၢ်ယွၤအကလုၢ်ကထါလၢအမူဝဲဒၣ်န့ၣ်လီၤ. မ်ယွၤလၢအမူဝဲတဂၤ ကဆိၣ်ဂ့ၤဘၣ်ပှၤလၢဒိကနၣ်တၢ်သ့ၣ်တဖၣ်ကိးဂၤဒဲးတက့ၢ်.